လီၤကၢၢ်လံနၤ, ဘိၣ်တုၤပယီၤအိၣ်လံ, စးထီၣ်ဒီးတဝီဒီးလံ, ကၢၢ်လၢကၢၢ်တဖျၢၣ်လၢပယီၤထီၣ်ခးဒၣ်န့ၣ်မး, ထီၣ်ခးမံၤအီၣ်လၢဘျီန့ၣ်, မၤပီၤသုးခိၣ်ဒးဘှါသုးခိၣ်အဲၣ်စ့ဝါခံ, တကျီၤဖးန့ၣ်နၤ ပယီၤ rubber မ့ၢ်ဘၣ်တၢ်ပာ် ပယီၤလူတၢ်ဖီခိၣ်န့ၣ် ပယီၤ နီၢ်ပှၢ်တၢ် လီၤ, ဘၣ်ပတုာ်ဆိ ကွၢ်စိပယီၤဟံၣ်ဖျါလံဒီး, အဝဲဒၣ်တုၤလီၤလံဖျါမုၢ်ဒီးပတုာ်, အဲတၢ်တၢ်တၢ်, အိၣ်နီၢ်ထူ, တုၤလီၤလံနၤဝဲဒၣ်, ကွၢ်ယဲ, ခီၣ်တပျၢ်ဒံးဘၣ်, ဝဲဒၣ်တဲပာ်, တဲပာ်သ့ဝဲဝၣ်ဘိဘၣ်န့ၣ်ဒီး, ယဲယခီၣ်တပျၢ်ဝၣ်လီၤဒီး မ့ၢ်တလဲၤဒုးနကိးယၤလၢ်, ဘၣ်, ခွံတလါ, မ့ၢ်တလဲၤခံဒုးခွံတလါ, တဲကိးကၠိမိၢ်ကံ, မိၢ်ကံ, ပယီၤတအိၣ်ဘၣ်, အယဲၢ်နထၢၣ်တုၤလံဒီးဟံးန့ၢ်ဝဲက့မး, တၢ်ဘှံးပသးအံၤလီၤ, အံၤနထၢၣ်, ပှၤဟဲဆၢပူၤ, အကးယဲကြီတၢ်နတဲ, ခိၣ်နူာ်, ယဲ, ခိၣ်နူာ်တဟးဂီၤဘၣ်, အိၣ်နိၣ်, အလါဝဲထုးထီၣ်အတၢ်ဒၢး, ဟဲက့ၤပှ့ၤယကဲယီၤမိၢ်ကံ, တၢ်ဃိန့ၣ်, အလါ, တဲနၤ ယပျဲမုၢ်ရဲၣ်အံၤ မ့ၢ်မၢထီၣ်န့ၣ် ပြဲလဲၣ်, ဖဲလဲၣ်တဘိလဲၣ်န့ၣ်, နမၤလၢအကမူၣ်မး, မ့ၢ်ဧါ, မုၢ်ကီၢ်စူၤယါပက့ၤလီၤနီၤ, ဘၣ်မုၢ်ကီၢ်စူၤ ကဲပက့ၤ, ထံဘူးတဘူးယဲၢ်ဘး တဘူးယဲၢ်ဘး, ငါးကျပ်သား, ငါးကျပ်သား, ပှၤပယီၤဟဲက့ၤတုၤအီၤယကဲလီၤ, ယဲတၢ်ဒုးနုာ်ပှၤလၢဟံၣ်လံ, အလၢ်ထံထံ, ဝဲ, အန့ၣ်နမၤထံကဲထံတကွၢ်, လၢအံၤထံအံၤ, ဘၣ်သုးခိၣ်ဘၣ်, တမ့ၢ်သုးခိၣ်ဒီး, သုးနၢ်, တုၤလီၤလၢအဟီတဲာ်လီၤလံ, ပက့ၤလီၤနီၤ, ကၠိဖိဆ့ၣ်နီၤအိၣ်ဘှံးဖၠၣ်, ဒၢးစဲးကဲးန့ၣ် ကပၢၤပြဲမ့ၢ်နကွၢ်ယၤ, တဝံး, တဝံးဘၣ်န့ၣ်, တဝံး, တကဲကျီ, လၢပက့ၤလီၤလၢဘၣ်န့ၣ်မး တၢ်ရဲၣ်တၢ်ကျဲၤအိၣ်ဒီး, တၢ်အီၣ်တပြၢနုၢ်ဧါ, ပၢ်ဒီးတၢ်အိၣ်ဖှိၣ်သရၣ်တဂၤ, တၢ်အိၣ်ဖှိၣ်သရၣ်တဂၤ, တၢ်အိၣ်ဖှိၣ်သးပှၢ်, တၢ်အိၣ်ဖှိၣ်သရၣ်ပၢ်ခံဂၤ, ဒီးတၢ်မုၣ်ပှၢ်ပၢ်ခံဂၤ တဝံးတပြၢနုၢ်လဲၣ်ကိၢ် မ့ၢ်တလဲၤဖိဆိအနုၢ်နီၤ, မ့ၢ်တလဲၤဖိဆိအနုၢ်, အဝဲန့ၣ်ကဲလံသၢ အိၣ်ဘှံးအိၣ်သါ, တၢ်ဝံၤသးထံ, တၢ်ကိၢ်, ဟဲ, ဟဲတုၤလၢဖုယီၢ်ဟံၣ်သဝီဒီးလံနၤ, ဖုယီၢ်ဒုးနဟဲတုၤဒုးအိၣ်ဝဲဒ်အံၤ, တလဲၤဒိးပဲာ် တလဲၤဒိးမနုၤဘၣ်ဒ်အံၤ ထုးပိတခီဒံး, ထုးပိခီန့ၣ်ဧါ, ထုးပိခီသီၣ်ကျဲၤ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 , ထုးဘၣ်န့ၣ်လီၤမၢ်ဘၣ်, ထုးပိလၢနၢ်ကုအိၣ်ဘျီပှဲၤက ဘၣ်ထုးပိလၢနၢ်ကု, ယအီထံဝံၤနၤထံ, ပှၤတမိးထီၣ်ဝဲကမး ပှၤတဝံၤဝဲလိၤလိၤအိၣ်ဒီးပှဲၤ ယကဲဘၢတၢ်လၢခံန့ၣ်, နမ့ၢ်တအိၣ်ဘၣ်သးကွၢ်တဝဲ နတဝံၤအီၤယဲလိၤလိၤဒ်, န့ၣ်န့ၣ်, န့ၣ်, ဝဲ, ကွၢ်လီၤဘၣ်, ကွၢ်လီၤဘၣ်, မူခိၣ်ကစူၤအသိးတဟါညါ နမ့ၢ်မံတီၢ်ယအိၣ်ဝံၤလီၤဝဲ, လီၤတဲာ်လံအခီ, ဝါပူၤသီ, အံၤယတဲနၤဆီယိၣ်ဖဲတၢ် ဆီယိၣ်ဝဲတဲဟဲဘုၣ်ဆီန့ၣ် ယဝါခိၣ်ဃီထံးပၢ်အံၤ, တၢ်လီၢ်ခံန့ၣ် အီၣ်မ့ၤဝံၤဒီးနလူလီၤအအံၣ် ဆံၣ်အဝဲ, ခီနမံမ့ၢ်တနီၣ်သးန့ၣ် ဆီကိးဝဲဆဲနီၤလီၤ, အိၣ်အ့ၣ်အ့ၣ်အိၣ်, အဝဲ, နဒူၣ်အဘၣ်ဘၣ်ဘျီ နအီၣ်မ့ၤ, ကသံဖျိး, အဟးသံကြီလီၤဘှံး, ဘၣ်ဒိဖးဆါန့ၣ်ဝဲန့ၣ်, နထိသ့ၣ် တုၤလၢနထိတပှၢ်တၢၢ်တုၤလၢ, နကသါသီၣ် ဃုနံၤဃုသးယါန့ၣ်ဒုးပှၢ်, ကတၢ်တံဒါဆီဘ့ၣ်နၤသံလၢထါ, သံဘၣ်, အဝဲတဖုမ့ၢ်ဝံၤန့ၣ် ဒ်ယၤကိးယုၢ်ဘိန့ၣ် နဘၣ်ထုးလီၤ တဘၣ်န့ၣ်မး, လီၤတံဒါဆီန့ၣ်, မ့ၢ်တထုးဘၣ်အဝဲသံ, ကဲပလဲၤယူၤအီၣ်ညၣ်, လဲၤယူၤအီၣ်ညၣ်ယၤ, လဲၤယူၤညၣ်, မုၢ်ဆါခီယယူၤဘၣ်ယ့ၢ်လီၤ, လဲၤယူၤညၣ်မၤပ့ၢ်ဘၣ်, နကၢၢ်တၢ်လဲၣ်, ပၢပၢပၢ, ပၢပၢ, ပၢပၢပၢ, ပၢပၢ, ဝဲတက့ၢ်, အတၢ်မုာ်ဘၣ်ယၤန့ၣ်, ပှၤဝၤခးယဲတခးဘၣ် ယမၤတပၢပၢပၢ တပၢပၢ, တဝၤခးန့ၣ် ခိၣ်သၣ်ခံညီမနၤညီလၢ မ့ၢ်အိၣ်ဘှံးသၢသီ, ကဲကလံၣ်တဘျီ, ပၢပၢပၢ, အဝဲကွံာ်ဒၣ် မ့ၢ်တမုာ်ဘၣ်ယၤမနၤ, အိၣ်ကွံာ်ဒၣ်, ဘၣ်လီၤ, နတဲ, နတဲ, နတဲသရၣ်ဒိၣ်ဆီၣ်ခိၣ်သၣ်ခံ, အလီၤဃံၤယၤလဲၣ်, မၤတဂ့ၤ ယလီၤ YouTube တဘူၣ်ဘၣ် ခဲကဲပှၤတဲဒီးလၢပမၤစဲးအဲၣ်ပှၤတၢ်ဟူးတၢ်ဂဲၤဒီး, ပပျးတၢ်လီၤနံၤတၢ်လီၤ ထူထူအဲၣ်မး, ထူထူအဲၣ်မး လဲၤဖီၣ်အတၢ်န့ၣ် ဟိးရ့ဒံးဒီး, ထူထူအဲၣ်လဲၤဘါတၢ်လၢ ဖုယီၢ်ဂီၢ် နတထံၣ်ဒီးလၢစၢၤရ့, ထူထူအဲၣ်န့ၣ် ကနၤ, နလဲၣ်, ပကၠိ, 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 အိၣ်ဖျါ, ယကဒၢဒၣ်လီၤ ခိၣ်ဒိၣ်, ယကဒၢဒၣ်ပကၠိ, အိၣ်ခိၣ်ဒိၣ်, ပာ်လီၤချ့ဘၣ် မၤလၢညါလၢညါလီၤမ့ၢ်ဝဲ, ပကၠိ ပကၠိ, ဒဲန့ၢ်အီၤဒ် ဒဲန့ၢ်အီၤဒ်, မၤန့ၢ်အီၤဒ်, မၤစ့ၢ်လီၤ, မၤန့ၢ်ပာ်အိၣ်ဒီးပာ်, အပကၠိန့ၣ်, ပှၤကဒဲအီၤဒ် ကစၢ်တတူၢ်လိာ်, ကမၤတုၤလၢမီၤထူန့ၣ်ကၢ်လီၤဒီးထူလီၤဝံၤ, ဂီၤလီၤတဘၣ်ဘၣ် ပာ်လၢတၢ်ချၢန့ၣ်, တၢ်ဂဲၤဆူၣ်န့ၣ် တမ့ၢ်ပတၢ်ဘၣ် တၢ်ဂဲၤဆူၣ်န့ၣ်, ဆၣ်မုၣ်, ဆၣ်မုၣ်ကိးလၢဆၣ်မုၣ်အစဲးမုၣ်, ဟဲကၠီလၢယၤအဲ, ဟဲကၠီလၢ, ဟဲကၠီခဲလၢာ် ကၠီခဲလၢာ်, မ့ၢ်ယနကိးန့ၣ် ယမံၤယကနၣ်မုာ်ရၣ် ကၠီဆၣ်မုၣ်, ကၠီညၣ်မုၣ်, မ့ၢ်တသ့အမၤတဂ့ၤ, ထုးဒၣ်, ဟဲ, ဟဲ, ထုးဒီးတမုာ်, ဘူၣ်ဘၣ်, တၢ်ကစ့ကစၢ်, ဘၣ်, အကသွံ, အကလံၤဟးထီၣ်န့ၣ် အကံၢ်ပူၤတဟဲလၢၤဘၣ်, အကံၢ်ပူၤ ဟဲနီၤမလဲၣ်, နဘၣ်ပယၤ, မၤတဂ့ၤ, အဝဲအကလံၤ, အဝဲန့ၣ်ယဲနဘၣ်ပယီၤယဲထံဧါ, နတဲမုၢ်တလိၣ်ပယီၤလၢ, ဟဲ, ဝဲဂ့ၤဘၣ်မုၢ်, န့ၣ်, ကဟဲက့ၤဒီး, အီကလဲၤဒၣ်တၢ်ခိၣ် အီတမ့ၢ်ဖုတဟဲက့ၤ, ပှၤန့ၣ်ဒီးကါခိၣ် တီၣ်ထီၣ်မနုၤလဲၣ် ပှဲၤထူၣ် rubber အ့ၣ်က့လၢ rubber အ့ၣ်ဒံး, ပယီၤအမၤတဝံၣ်ဘၣ်တဲဝဲ, အကိာ်ပူၤခၣ်, ပစိၤအ့ၣ်အီၤ, ပစိၤအ့ၣ်အီၤ, ထူပှဲၤလီၤ တလိၣ်ဘၣ်န့ၣ်, ထူပှဲၤထံဂၤ မ့ၢ်ထူအီၤကၠီၤပ့ၣ်လံၤဒ်ထံဆး, ကၠီၤပ့ၣ်လံၤ, ထိၣ်ကၠီၤပ့ၣ်လံၤယၤ, မၤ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 , ကၠီၤပ့ၣ်လံၤမနုၤလဲၣ် ယမၢနၢ်ဟူဘၣ်နီတဘျီ, ယဲ, ပှၤကွၢ် rubber န့ၣ်, ဒ့ၣ်ကးအူန့ၣ်မး ယမၢဃ့ဘါထုကဖၣ်အိၣ်တဟါ, စံးယွၤဧၢ သးခုဒီးစံးဘျုးမး အီၣ်ဘၣ်ဒ့ၣ်တိာ်ကလဲၣ်, ဒ့ၣ်ကးအူန့ၣ်နကိးယၤလဲၣ်, ဒ့ၣ်တူၣ်, အီၣ်ဘၣ်အီၣ်မံၤဒီးဒ့ၣ်တူၣ် သးခုဒီးစံးဘျုး, ဒ့ၣ်တူၣ်ဧါ ယနံၤတတဲ, နကိးလၢ ဒ့ၣ်ကးအူနကိးလၢဒ့ၣ်တူၣ်ဒ် ကနံၤဝဲ, ကအီၣ်မံၤခီခီ ကနံၤခီ ဃ့ဘါထုကဖၣ်န့ၣ်ယၤခံဂၤန့ၣ် ဖးန့ၣ်ဒီး, ပလဲၤဃုအီၣ်ဟဲက့ၤလၢဖးဖီမုၢ်ညါ ပဖီဒၣ်ယဟံၣ်ပူၤန့ၣ်လီၤ ကိးရဲၣ်ရဲၣ် ကိးရဲၣ်ရဲၣ် ခံဂၤန့ၣ်, တၢ်ဘျုးတၢ်မၤလီၤ အခဲအံၤပကအီၣ်မံၤဒီးဒ့ၣ်တူၣ် တဲဝဲဒၣ် အီၣ်မံၤဒီးဒ့ၣ်တူၣ်, ဆိပှၤဟ့ၣ်ဝဲတၢ်အိၣ်ဆူၣ်အိၣ်ချ့ တၢ်အီၣ်တကတီၢ်ညါ အီၣ်မံၤဒီးဒ့ၣ်တူၣ် တဲဝဲဒၣ်, ထံဆးဃ့ဘါထုကဖၣ်ကနၤလီၤ ဒ့ၣ်တူၣ်, အဝဲ rubber န့ၣ် ကိးဝဲလၢကီၢ် ယၤလဲၣ်, ကွၢ်ကီၢ်, ကီၢ်ထူၣ်, တဲဝဲဒၣ် ဝံၣ်ဝဲရၢကွၢ်ကီၢ်လဲၣ်လဲၣ်ဒီး, နမၤလဲၣ်နဖီၣ်လီၤနသ့ၣ်, ကီၢ်ပၤ, ကီၢ်, ဒ့ၣ်တူၢ်တခါ, ကီၢ်, ဒိတၢ်ဂီၤပှဲၤလၢဒီပုၢ်ဝဲၢ်မိၢ်ပၢ် ကအိၣ်ဘှံးအိၣ်သါဒၣ်ဝဲတၢ်အုး, တၢ်အုး, ကအိၣ်ဘှံးက့ တၢ်အုးန့ၣ်လီၤဘှံးသ့ယလီၤ, ခီၣ်မ့ၢ်လိၤလီၤဒီး, ယတမၤဝဲနၤ, ဘၣ်တၢ်ခဲတဂ့ၤနၤ, အဲ, တၢ်သံဆၢယၤဆူ, အဲ, တၢ်ကကွံာ်, ကဲ တၢ်ဘျုး ယွၤဆိၣ်ဂ့ၤကိးဂၤဒဲး, မၤထံဘူတဂ့ၤ, ထံဘူတပၣ်ဘၣ်, ပိၣ်ဆံပိၣ်ဆံပိၣ်, မၤတၢ်ဘျုး ယွၤဆိၣ်ဂ့ၤ.